Hello ဒီပုၢ်ဝဲၢ် တမုၣ်တခွါ အဝဲဒၣ်ပှၤကလုာ်ဖိခဲလၢာ်နီၤ, ပှၤတၢ်အံၤ ကွၢ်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 တဘၣ်သးတဲတၢ်ဘၣ်ဒီး တအဲၣ်ဒိးမၤဘၣ်ထွဲသးလၢ အဝဲ ထံလီၢ်ကီၢ်ပူၤအါအါဘၣ်. သနာ်က့အီၤဒီး တတဲဘၣ်ဒီးမၤကဲသိးဒီး တၢ်သွံၣ်တပူၤခိၣ်စ့ၢ်ကီးယ့ၢ်ဘၣ်အဃိန့ၣ် ကတဲတၢ်ဂ့ၢ်တစဲးတမှဲၤဖိ, တၢ်ဂ့ၢ်တခါတဘၣ်ထွဲဒီးသုးက့နွံ အဝဲ အတၢ်ဟူးတၢ်ဂဲၤလၢ အတဲဝဲဒီးအမၤဝဲဒီး အလဲၤဝဲဒီးအအီၣ်ဝဲဒီးအအ့ၣ်ဝဲန့ၣ် တလူၤတဃီလိာ်သးမ့ၢ်နီၤ. အဃိတၢ်ဂ့ၢ်တခါဒ်န့ၣ် ကဲဝဲဒၣ် စးလၢ အဝဲမဲာ်သဝီတုၤလၢနိၣ်ဒ့န့ၣ် ပဟဲတ့ဝဲဒၣ် ဟဲတ့ဂ့ၤထီၣ်ကျဲ ဒီးဟဲဆှၢတၢ်အီၣ် ဒီးကဆှၢဝဲဒၣ်လၢသုးက့ယဲၢ်တကပၤမ့ၢ်နီၤ, လၢ အဝဲ တုၤလၢတကျဲတဘိန့ၣ် နတ့အီၤ နတ့ထီၣ်အီၤတုၤဝဲဒၣ် တုၤဖဲနိၣ်ဒ့ဘျီဒီး အိၣ်တ့ၢ်ကဒါလၢကဘၣ်ခီကဒါက့ၤကျဲလၢ အဝဲအိၣ်ဒီးထံကျိတဘိလီၤမ့ၢ်, အိၣ်ဒီးထံကျိတဘိလၢကခီက့ၤဝဲဒၣ်လၢသုးက့ယဲၢ် ဝဲဒၣ်ဃိၣ်လိာ်ကျိတဘိလီၤ. အဃိန့ၣ် တၢ်ဂ့ၢ်တခါန့ၣ် ကဲထီၣ်သးန့ၣ် ခီဖျိလၢ GOC အီၤဒ်န့ၣ် အဟ့ၣ်ဝဲဒၣ်တၢ်ပျဲ လၢတၢ်ကမၤအီၤအဃိ, အဃိန့ၣ် ဘၣ်မနုၤဃိလဲၣ်န့ၣ် ပနၢ်ဟူထီဘိန့ၣ် GOC န့ၣ် တဲဝဲဒၣ်လၢ အဝဲဒၣ်ဒုၣ်ဒါမ့ၢ်ခီတလၢဝဲဒၣ်တၢ်ပာ်ပနီၣ်န့ၣ် ခးအီၤ တလိၣ်ဃ့တၢ်ကလုၢ်လၢၤဘၣ်, ဒီးခးဝဲတဘူၣ်ဘၣ်န့ၣ် ဘါလီၤက့ၤပယီၤန့ၣ်, အဃိန့ၣ် ပသ့ၣ်ညါဝဲဒၣ်လီၤ. ပခိၣ်သုးမုၢ်ဒိၣ်လၢတၢ်ဖီလာ်သ့ၣ်တဖၣ်န့ၣ် အဝဲသ့ၣ်ဘၣ်သးမၤဝဲ ဘၣ်သးခးဝဲ သနာ်က့န့ၣ် ခီဖျိလၢ ပှၤလၢအတဲဝဲဒၣ်လၢ အဝဲမ့ၢ်တလၢတၢ်ပာ်ပနီၣ်န့ၣ် ခးန့ၣ် အဝဲမၤဟးဂီၤဝဲဒၣ်အတၢ်စံးတၢ်ကတိၤ ဒီးမၤဟးဂီၤဝဲဒၣ် အတၢ်ကလုၢ်သ့ၣ်တဖၣ်မ့ၢ်နီၤ. အဃိန့ၣ် သုးမုၢ်ဒိၣ်လၢအအိၣ်လၢတၢ်ဖီလာ်သ့ၣ်တဖၣ်ဒုးလီၤသးကညီၤ ဒီး မ့ၢ်တၢ်လီၤသးဘၣ်ဒိလၢအဝဲသ့ၣ်ဂီၢ်ဖးဒိၣ်ညါ ဒီးကျဲတဘိန့ၣ် မ့ၢ်အိၣ်ထီၣ်န့ၣ် ဝံၤဒုးဝံၤလံမး ဟဲဆှၢတၢ်အီၣ်ဒုးဝံၤလံ က့ၤလံ ဟဲဘျ့ဘျ့က့ၤဘျ့ဘျ့လီၤ. တၢ်ကူတၢ်ဂီၤလိာ် ပှၤအိၣ်လၢ bodyguard လၢ အဝဲသုးက့နွံတကပၤ ဟံးန့ၢ်အီၤတၢ်ဘံၣ်တၢ်ဘၢအိၣ်စ့ၢ်ကီး အဃိန့ၣ် တၢ်အိၣ်တၢ်ဖီၣ်ဒုးအိၣ် ယကပာ်ဖျါန့ၢ်သုလၢဖဲဖဲအံၤ ဒီးသုကကွၢ်ကကနီၤ. အဃိန့ၣ် အဝဲဒၣ် ဒီးပမုၢ်လၢ်လၢ ခိၣ်နၢ်သ့ၣ်တဖၣ်ကဆိကမိၣ်တၢ်လၢပှၤကလုာ်အဂီၢ်, ဒီးပထံၣ်ဘၣ်ဒၣ်လၢသုးက့ယဲၢ်လၢဝၢ်ဘးကီတက့ၢ်န့ၣ် ပယီၤသ့ၣ်တဖၣ်န့ၣ် ဆှၢဝဲဒၣ် သုးမုၢ်သံၣ်ဘိ, ဒီးပထံၣ်ဘၣ်လၢသုးက့တၢမ့ၢ်ဂ့ၤ သုးက့သၢမ့ၢ်ဂ့ၤ ဟံးမူဟံးဒါ ဒီးတြီဆၢ ဒီး တြီဆၢဝဲဒၣ်ဒုၣ်ဒါဒ်သိးဒီးဟဲတူၢ်ဖျိဝဲဒၣ်သုးက့ယဲၢ် ဟီၣ်ကဝီၤသုတန့ၢ်တဂ့ၤအဂီၢ်, ဒီးဟံးမူဟံးဒါ ဒီးမၤလၢမၤပှဲၤဝဲဒၣ်ဒ်သိးသုးမုၢ်ဒိၣ် တၢ်မၤသကိးတၢ် ဒီးသုးမုၢ်ဒိၣ်တၢ်အဲၣ်လိာ်သး ဒီးကွၢ်ထွဲလိာ်သး အဂီၢ်န့ၣ် အဝဲသ့ၣ်ဟံးသကိးဝဲဒၣ်မူဒါလၢလၢပှဲၤပှဲၤလီၤ. သနာ်က့န့ၣ် လၢန့ၣ်တက့ၢ်အီၤဒ်ဟဲဝဲတဖျိဘၣ်. အဃိန့ၣ် အဝဲဟဲမၤလၢသုးက့နွံတကပၤ, ဒီးသုးက့နွံတကပၤန့ၣ် အဒိန့ၣ် ပကဘၣ်ဆိကမိၣ်တၢ်မ့ၢ်ထီမ့ၢ်နီၤ, ပကဲခိၣ်နၢ်တဂၤန့ၣ် ပအိးထီၣ်ကျဲလံဒီးပဆှၢဝဲဒၣ် တၢ်ဖိတၢ်လံၤန့ၣ် တုၤဖဲန့ၣ်လံနီၤ. အဒိန့ၣ် ပတ့ဝဲဒၣ်ကျဲဝံၤလၢာ်လံ အဒိန့ၣ် ဝဲဒၣ်ဖုလီၤဘံလၣ်မ့မ့ၢ်ဝံၤန့ၣ် ဒီး ဝဲဒၣ်ပယီၤသုးသ့ၣ်တဖၣ်န့ၣ် ကဟဲစးထီၣ်ဝဲဒၣ် အဝဲကျိ ဒီးတၢ်စုကဝဲၤလၢအဒိၣ်သ့ၣ်တဖၣ် ဖဲဃိၣ်လိာ်နံၤ ဒီးမ့ၢ်ခးအဒိန့ၣ် မ့ၢ်တသူဝဲဒၣ်ကဘီယူၤဒံးဘၣ် မ့ၢ်ခးလီၤပှီၤဝဲဒၣ် သုးက့ ဖဲကီၢ်ဆၢဖဲ ဝဲတၢ်ဆဲးကျိးအလီၢ် လၢကီၢ်ကီးထၣ်သ့ၣ်တကပၤမ့ၢ်နီၤ, လၢအဝဲ အဝဲလၢသုးက့ယဲၢ်တကပၤန့ၣ် တၢ်မ့ၢ်ခးလီၤဘျဲးအီၤန့ၣ် သုကမၤဒ်လဲၣ်. ဒီးတၢ်ခးလီၤဘျဲးအီၤလၢကျိဖးဒိၣ်မ့ၢ်တန့ၢ်ဘၣ်သနာ်က့ တၢ်မ့ၢ်ဟဲခးခဲကဲအီၤ ပသ့ၣ်ညါလၢပယီၤသုးမုၢ်ဒိၣ်န့ၣ် ပယီၤသုးန့ၣ် အဝဲသ့ၣ်သူဝဲဒၣ်ကဘီယူၤအါမး မ့ၢ်ခးလီၤဘျဲးဖဲန့ၣ်ဝဲဒၣ် ပှၤဟဲနီၤထီၣ်ချံဒီးပှၤဟဲလီၤ ညီညီဖိလီၤ. အဃိန့ၣ် နၢ်ပၢၢ်အဲၣ်ဘၣ်နပှၤကလုာ် တဘၣ်ပာ်ဒုၣ်ဒါလၢ တၢ်မဲာ်ညါတဂ့ၤမ့ၢ်နီၤ. ကျိၣ်စ့စ့ၢ်ကီးတဘၣ်ပာ်လၢတၢ်မဲာ်ညါတဂ့ၤ. ကျိၣ်စ့န့ၣ် ပှၤအဲၣ်ကိးဂၤဒဲးလီၤ. သနာ်က့န့ၣ် ပအဲၣ်အီၤဒီးပကဘၣ်သးဆးအီၤ. နမ့ၢ်တပာ်ကဲဘၣ် ဝဲတပာ်ကဲနၤဘၣ်. နကျိၣ်စ့လၢနဃုဘၣ်အီၤညီန့ၣ် အမၤဟးဂီၤနၤညီလီၤ. ကျိၣ်စ့လၢနဃုဘၣ်အီၤကီန့ၣ် နကထုးထီၣ်တဘၣ်ဘၣ်န့ၣ် မ့ၢ်တၢ်လၢအကီခဲသပှၢ်ကတၢၢ်လီၤ. အဃိန့ၣ် အဲၣ်ဒိးတဲဘၣ် GOC တခါလၢ ဂုာ်ကျဲးစၢးမၤဂ့ၤထီၣ် တၢ်ဖံးတၢ်မၤလၢ နမၤတ့ၢ်အီၤသ့ၣ်တဖၣ်န့ၣ် မၤဘၣ်ထီၣ်အီၤ မၤဂ့ၤထီၣ်အီၤ. ဒီးနပှၤကလုာ်စ့ၢ်ကီးပာ်လုၢ်ပာ်ပှ့ၤနၤ, အဲၣ်ဘၣ်နၤ, ပာ်ကဖၢလၢသးလၢနဖီခိၣ်ဖးဒိၣ်ညါ, ဃုကျဲ လၢနပှၤကလုာ်ကနၢ်ပၢၢ်နၤအါထီၣ်, ဒီးပှၤအဲၣ်တ့ၢ်နၤလံဒီး နကအိၣ်စဲးအိၣ်မူဒ်သိးဒီး ပှၤအဲၣ်တ့ၢ်နၤအသိးမ့ၢ်နီၤ. မ့ၢ်တၢ်လၢအဂ့ၤဒိၣ်မး, နမၤတ့ၢ်တၢ်လၢအပူၤကွံာ်တဆၢန့ၣ်ဂ့ၤဒိၣ်မး, နကမၤဂ့ၤဒိၣ်န့ၢ်အလီၢ်. အဒိဒီး ဆၢကတီၢ်ခဲအံၤဒီးလၢသူၣ်က့သးပှၢ်အသနၢၣ်လံဒီး ဟူတကဲဂဲၤတကဲ, တၢ်အိၣ်ဆူၣ်အိၣ်ချ့မ့ၢ်တဂ့ၤလၢၤဘၣ်ဒီးအိၣ်ဘှံးအိၣ်သါ, ဒီးအဒိန့ၣ်လၢတၢ်အိၣ်ဆူၣ်အိၣ်ချ့တကပၤဒီး ကွၢ်ထွဲမ့ၢ်တန့ၢ်ဘၣ်ဒီး ပပှၤကလုာ်အိၣ်ဒီဒူၣ် လၢကကွၢ်ထွဲ ကွၢ်ထွဲစၢၤနၤကသံၣ်ကသီပှ့ၤသ့ၣ်တဖၣ်မ့ၢ်နီၤ, နမ့ၢ်အဲၣ်ဒိးလီကီ လၢကမၤစၢၤနၤဒ်န့ၣ် ဘၣ်မနုၤဃိလဲၣ်န့ၣ် ပတူၢ်တကဲလၢၤဘၣ် ဒုၣ်ဒါတၢ်ဖံးတၢ်မၤတၢ်မၤတရီတပါဒီးမၤသံမၤဝီဝဲဒၣ်ပပှၤကလုာ်သ့ၣ်တဖၣ်အံၤန့ၣ်, အဃိန့ၣ် ပပှၤကလုာ်အိၣ်ထံကီၢ်ချၢဒီဒူၣ် မ့ၢ်ဘၣ်ဟ့ၣ်စၢၤနၤကသံၣ်ပှ့ၤကသီပှ့ၤ လၢတၢ်လဲၤထီၣ်တၢ် အဝဲလၢ တၢ်ဆူးတၢ်ဆါအဂီၢ် ပမၤစၢၤနၤသ့လီၤ. အိၣ်လီၤဒီးဒုးထီၣ်ဝဲဒၣ်ခိၣ်နၢ် ကဲသိးဒီးအဖုဘီ မ့ၢ်ဝဲဒၣ် အဝဲဒၣ် VCS အဝဲဒၣ်သုးမုၢ်ဒိၣ် သုးကျၢၢ်ဖိခံဂၤတဂၤအသိးဒီး ဒိးနုာ်လီၤက့ၤအီၤလၢနလီၢ် ဒီးကဟံးဝဲဒၣ်မူဒါဒီးကမၤတၢ်မၤက့ၤတၢ်ဘျ့ဘျ့ဆှီဆှီလၢ ဝဲကီၢ်သူလ့ၤပူၤမ့ၢ်နီၤ. အဃိန့ၣ် ပယမုၢ်လၢ်လၢ အဝဲ နကမၤဂ့ၤထီၣ်က့ၤတၢ်သ့ၣ်တဖၣ်န့ၣ် မၤမ့ၢ်တကဲဘၣ်အိၣ်ဘှံး အိၣ်ဘှံး အိၣ်ဘှံးဒီးပှၤလၢ သူၣ်ဘီၣ်သးစၢ်လၢထီၣ်ဒီး ဘၣ်သ့ၣ်အတၢ်ဂံၢ်တၢ်ဘါ ကဂ့ၤန့ၢ်နၤ ဒီးအတၢ်ဆဲးကျိးလၢ အထံဖိကီၢ်ဖိဒီးအထံ အပှၤကမျၢၢ်သ့ၣ်တဖၣ်ကန့ၢ်ဝဲဂ့ၤဂ့ၤဘၣ်ဘၣ်အဂီၢ်မ့ၢ်နီၤ. အဃိန့ၣ်မ့ၢ်တၢ်လၢအရ့ဒိၣ်တခါ လၢ နကဘၣ်ဆိကမိၣ်အီၤ တၢ်လီၢ်တၢ်လၤန့ၣ် တမ့ၢ်တၢ်လၢ အဝဲ ဟ့ၣ်ပှၤတၢ်သဘျ့ဘၣ်. အဃိပကဘၣ်မ့ၢ်ပှၤသ့ၣ်တဖၣ်လၢ အမၤတၢ်လၢကစၢ် ဒီးနၢ်ပၢၢ်ပပှၤကလုာ် ပဖီၣ်တၢ်စုကဝဲၤလၢပကဒီသဒၢပပှၤကလုာ် ဒီးပကကွၢ်ထွဲကဟုကယာ်ဝဲဒၣ်ပပှၤထံဖိကီၢ်ဖိလီၤ. တမ့ၢ်လၢပကဘၣ်မၤနၢၤဝဲဒၣ်ပပှၤထံဖိကီၢ်ဖိဒီးပပှၤကလုာ်ဒီးပပှၤသုးမုၢ်သံၣ်ဘိတဂ့ၤအဂီၢ်. အဃိန့ၣ် တၢ်တဲတခါအံၤတဲခၢၣ်စးန့ၣ်လၢ အဝဲပကညီတၢ်ထူၣ်ဖျဲးသုးမုၢ်ဒိၣ်အဂီၢ်လီၤမ့ၢ်နီၤ. တမ့ၢ်လၢ အဝဲဒၣ် ယ အဂီၢ်တမ့ၢ်ဘၣ် ဒီးပှၤအဂၤအဂီၢ်တမ့ၢ်ဘၣ်. ယတဲခဲန့ၣ်ဒၣ်လၢပှၤလၢအတဲတၢ်ဘူၣ်ဘၣ်သ့ၣ်တဖၣ်အဂီၢ်လီၤမ့ၢ်နီၤ. အဝဲ ယအဲၣ်ဒိးလၢ GOC နာ်က့န့ၣ် ကဂုာ်ကျဲးစၢးမၤ တၢ်ဒ်သိးနမၤလၢညါ လၢနမၤတ့ၢ်မ့ၢ်နီၤ, နမၤတ့ၢ်သ့ၣ်တဖၣ်ဖးဂ့ၤညါ ဒီးလီၢ်ခံကတၢၢ် ယအဲၣ်ဒိးလၢနကမၤဂ့ၤထီၣ်န့ၢ်အလီၢ်, ဒီးလၢသုးက့နွံသုးက့ခိၣ်မ့ၢ်ဂ့ၤ, လၢအဝဲ ကီၢ်ရ့ၣ်ခိၣ်မ့ၢ်ဂ့ၤ, ဒီး ပအဲၣ်ဒိးလၢသုက အဝဲဒၣ် ဆိကမိၣ်တၢ်လၢအထီမ့ၢ်နီၤ, အဝဲဆိကမိၣ်တၢ်အထီ သုမၤတ့ၢ်တၢ်န့ၣ်ဖးဂ့ၤလံ, ဆိကမိၣ်တၢ်လၢအထီလၢသုပှၤကလုာ်အဂီၢ်, သုမၤတၢ်သ့ၣ်တဖၣ်န့ၣ် ကမၤဘၣ်ဒိက့ၤဝဲဒၣ်ထံဖိကီၢ်ဖိလၢသုးက့ယဲၢ် တၢ်မနုၤသ့ၣ်တဖၣ်လဲၣ်, ဒီးကမၤ သးဟဲထီၣ်ဝဲဒၣ် ပပှၤသုးမုၢ်ဒိၣ်လၢသုးက့ယဲၢ်တဖၣ်န့ၣ်ဒ်လဲၣ်, ဒီးကမျၢၢ်သ့ၣ်တဖၣ်န့ၣ် ကသးဆါအါထီၣ်သုဒ်လဲၣ်န့ၣ် ဂဲၤဆၢ ဂုာ်ကျဲးစၢးဆိကမိၣ်တၢ်ထံထံ ဒီးကွၢ်တၢ်ယံာ်ယံာ် ဒီး အိၣ်မူဂ့ၤဂ့ၤ လၢ ပကန့ၢ်က့ၤပတၢ်သဘျ့လၢအဆိအချ့မ့ၢ်နီၤ, ပသးဝံၤလီၤဒိလၢ အဝဲဒၣ် တၢ်သဘျ့န့ၣ်ဖးယံာ်လံ, ပတမၤလၤကပီၤဘၣ်တၢ်သဘျ့မုၢ်နံၤဘၣ်တဖၣ် တအိၣ်နီတဘျီ, ပကမၤလၤကပီၤဘၣ်တၢ်သဘျ့အဂီၢ်န့ၣ် တအိၣ်နီတဘျီဒံးဘၣ်. အဃိန့ၣ် ဆိကမိၣ်တၢ်လၢပဂီၢ်, ဆိကမိၣ်တၢ်လၢ ပှၤသးစၢ်ခါဆူညါအဂီၢ်မ့ၢ်နီၤ. အဒိ ယစိၤမ့ၢ်တန့ၢ်ဒံးဘၣ်သနာ်က့ဒီး လၢယဖိစိၤဒီး မ်ကတူၢ်ဘၣ်ဝဲဒၣ်လၢအအိၣ်ဒီးကညီတၢ်သဘျ့ အဂီၢ်န့ၣ် ပယအဲၣ်ဒိးတဲဒုးသ့ၣ်ညါဘၣ်နၤ လၢမုၢ်တနံၤညါအံၤလၢလီၤနီၤ. အဝဲပမ့ၢ်တဲဒီးထီလီၤ, ယကတဲဖဲလၢ တၢ်ဂ့ၢ်လၢဟဲကဲထီၣ်သးဖဲတၢ်ဂ့ၢ်ဝဲအံၤလီၤ. ယတအဲၣ်ဒိးတဲအါထီၣ်လၢတၢ်ဂ့ၢ်လၢအသီဘၣ်. မ့ၢ်တဲန့ၣ် အိၣ်ဒံး အိၣ်ဒံးဒီးသနာ်က့လၢခံဘျီ ယအဲၣ်ဒိးတဲန့ၣ် ဘၣ်ဃးလၢ အဝဲဒၣ် federal တၢ်ဂ့ၢ်လၢ ခိၣ်နၢ်လၢအလဲၤတၢ်လၢ KNU တကပၤ လၢပဒိၣ်တကပၤဒီး အဝဲသုးမုၢ်ဒိၣ်တကပၤ ဒီးကမျၢၢ်တကပၤ တၢ်ဆိကမိၣ်အိၣ်ဝဲဒၣ်လၢ ကလဲၤလၢ federal ဧါ ကလဲၤလၢ အဝဲ independent ဧါ. အဃိန့ၣ် တၢ်ဂ့ၢ်တဖၣ်န့ၣ် ယကတဲတဘျီ ဒီး ယအဲၣ်ဒိးလၢ အဝဲ ကမျၢၢ်ထံဖိကီၢ်ဖိသ့ၣ်တဖၣ်မ့ၢ်အဲၣ်ဒိးနၢ်ဟူဒီး မ့ၢ်အဲၣ်ဒိး ဘၣ်သးနၢ်ဟူဝဲမး ကွဲးလံာ်လၢတၢ်ဖီလာ် ဒီးယတဲပၠးသုသ့လီၤ. အဝဲတၢ်ဂ့ၢ်လၢကြၢးပာ်ဖျါတၢ်က့ၤအီၤဒုးအိၣ်ယံၤမး အဃိန့ၣ် တၢ်ဘျုးဒိၣ်မးလၢသုဒိကနၣ်ဘၣ်ဝဲဒၣ် အဝဲ ဝါခုၣ် vlog မးနီၤ ဝါခုၣ် vlog ဒီးဟ့ၣ်ဂံၢ်ဘါယၤ ဒီးယတပာ်လီၤတၢ်ကစီၣ်ခဲအံၤခဲအံၤဘၣ် ဒီး တၢ်ဂ့ၢ်လၢအကြၢးတဲမ့ၢ်အိၣ်အီၤဒီးယကတဲမးနီၤ တၢ်ကြၢးလၢ တလိၣ်တဲဘၣ်ဒီး ယပတတဲဘၣ်. ဘၣ်မနုၤလဲၣ်န့ၣ် လၢလီၤစဲးခဲန့ၣ် ပအဲၣ်ဒိးသူၣ်ထီၣ်ဝဲဒၣ် အဝဲသးသဟီၣ်ဂံၢ်ဘါ ဒီးပအဲၣ်ဒိးသူၣ်ထီၣ်ဝဲဒၣ်လၢ ပသုးမုၢ်ဒိၣ်သ့ၣ်တဖၣ်န့ၣ် ကဖံးသကိးမၤသကိးတၢ် လၢအဝဲ တၢ်လဲၤထီၣ်လဲၤထီအဂီၢ်လၢပကမၤန့ၢ်က့ၤတၢ်သဘျ့ဘၣ်မးနီၤ. ဘၣ်မနုၤလဲၣ် ပကနဲၣ်ပကွၢ်ပပှၤကလုာ်တၢ်ဂ့ၢ်န့ၣ် ပကတဲတၢ် ဒီးပကဆီၣ်သနံးဝဲဒၣ် ပယီၤသုးမုၢ်ဒိၣ်အဂီၢ်န့ၣ် တၢ်ဆၢကတီၢ်ဒီး ဖျါဘၣ်လၢတအိၣ်လၢ တအိၣ်အါကဲၣ်ဆိးမး လၢကဒဲကဒဲဘၣ်ဆဲးလိာ်သးန့ၣ် တၢ်ဆၢကတီၢ်လၢာ်ဒီဒူၣ်လၢပကလဲၤတၢ်ခါဆူညါအဂီၢ် အဃိန့ၣ် တၢ်ဘျုးဒိၣ်မးလၢသုဒိကနၣ်ဘၣ် အဝဲ ယတၢ်ကတိၤတနံၤညါအံၤ စ့ၢ်ကီးန့ၣ်လီၤနီၤ. တၢ်ဘျုးဒိၣ်မး.